ဂ့ၤ တမူတကိးသ့ၣ်တဖၣ်နီၤ. တနံၤညါအံၤ ယဟဲလၢဘီကီး, ယဟဲအိၣ်က့ၤအဝဲယပုၢ်ခွါ အဃိသတးဒီးန့ၣ် ယဒိးပၠးက့ၤဒီပုၢ်ဒီဝဲၢ် တမူတကိးသ့ၣ်တဖၣ်နီၤ လၢ အဝဲဒၣ်ခဲခါအံၤအိၣ်လၢအဝဲ ทางด่วน ဖီခိၣ်နီၤ, ယိၤကိးဝဲဒၣ်လၢ ทางด่วน လၢကျဲလၢ ပှၤဘၣ်လီၤစ့အကျဲန့ၣ်, တမ့ၢ်ကျဲလၢ free အကျဲဘၣ်နီၤ, မ့မ့ၢ်ကျဲ free ဒုး နမီတကါတလီၤဃိန့ၢ်နၤကဲကဲအံၤဘၣ်. ယအဲၣ်ဒိးတဲ အဝဲ တၢ်ဂ့ၢ်ဖဲမဟါတခါနီၤ ဖဲယ post လီၤ လၢယဒုးသ့ၣ်ညါတမူတကိးသ့ၣ်တဖၣ်လၢလံာ်မဲာ်ဖျၢၣ်နီၤ, အဝဲဒၣ်ဖဲမဟါန့ၣ် ဘၣ်ဃးဒီး Western Union နီၤ, အဝဲအိၣ်ဒီးအတၢ်ဘျၢ ယဆိကမိၣ်ကမ့ၢ်တၢ်ဘျၢလၢအသီနီၤ, ဘၣ်မတၤလဲၣ်လၢအပူၤကွံာ်န့ၣ်ဒီး ပတထံၣ်ဘၣ်လၢအဝဲအိၣ်ဒီး အတၢ်ပာ်ပနီၣ်ဃာ် ကအံၤကနုၤဒ်န့ၣ်ဘၣ်. အဃိသတးဒီးန့ၣ်ဒီး တၢ်တဝီညါအံၤခီန့ၣ်ဒီး တၢ်ပှၤဆှၢစ့လၢယမံၤခီန့ၣ် ပှၤဆှၢတသ့လၢၤဘၣ်မး, ပှၤဆှၢတသ့လၢၤဘၣ်အဃိသတးန့ၣ်ဒီး ယဘၣ်ဆၢထၢၣ်က့ၤလၢ အဝဲယသရၣ်မုၣ်အမံၤ နီၤ, တုၤမ့ၢ်လၢ အဝဲဆၢထၢၣ်က့ၤလၢအမံၤဘျီဒီး ဖဲမဟါတနံၤဒီး လဲၤထုးထီၣ်န့ၢ်ပှၤစ့ ဝံၤဘျီန့ၣ်ဒီး ပှၤမၤတၢ်ဖဲန့ၣ်နီၤ, အဝဲတဲကျၢၤကဒါက့ၤဝဲဒၣ်လၢ တလါန့ၣ်နီၤ ဆှၢစ့န့ၢ်ဒၣ်ထဲလွံၢ်ဘျီလီၤ. ဝံၤဘျီန့ၣ်နီၤ တဘျီန့ၣ် ပှၤလၢအဆှၢဃီၤဝဲဒၣ်သ့ၣ်တဖၣ်န့ၣ် အနီၣ်ဂံၢ်တဘၣ်အါန့ၢ် 30,000 ဘၣ် တဲဝဲဒၣ်. အနီၣ်ဂံၢ်တဘၣ်အါန့ၢ် 30,000 ဘၣ် အဃိသတးဒီးန့ၣ်ဒီး ဒုးသ့ၣ်ညါက့ၤ ပုၢ်ဝဲၢ် တမူတကိးသ့ၣ်တဖၣ်လၢသု မ့ၢ်ကဆှၢဃီၤတၢ်မၤစၢၤ တၢ်မၤဘူၣ်တခါခါအံၤဒီး ယဆိကမိၣ်သးခါခါအံၤဒီး ကျဲကီထီၣ်ဖးဒိၣ်ညါတဲညီလိၤလိၤ ဘၣ်မတၤလဲၣ်ခါခါန့ၣ်ခါန့ၣ်ဒီး ယအိးထီၣ် project လၢပကပှ့ၤန့ၢ်ဝဲဒၣ် ဂၢၤသးသုးရ့ၣ်ခံ သုးက့တၢ equipment ပလိၣ်ဘၣ်စ့ခဲလၢာ်န့ၣ် တကလီၢ်ဒီးတကလး စ့တဟဲနုာ်နီတဘးဒံးဒီး ပှၤမၤကတံာ်ဃာ်လၢပကျဲကကန့ၣ်ဘျီ မၤတၢ်သ့နီတမံၤလၢ်. အဃိသတးဒီးန့ၣ်ဒီး တယာ်က့ၤတဘၣ်လၢၤဘၣ် မ့ၢ်တၢ်မုၢ်လၢ်တၢ်တိာ်ပာ်သ့ၣ်တဖၣ်မ့ၢ်ကလၢထီၣ်ပှဲၤထီၣ်ဒံးဧါ တဲလီၤတံၢ်တသ့ဘၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢပှၤဆှၢဃီၤဒုး ပှၤဆှၢဃီၤတဂၤလံ. နီၢ်ကီၢ်တနံၤညါအံၤ မ့တမ့ၢ်ဘၣ်ဃးလၢဂီၤ လဲၤထုးထီၣ်ကန့ၢ် တၢ်တခါန့ၣ် အဃိသတးန့ၣ်ဒီး ယဆိကမိၣ်သးလၢ ဒ်သိးယတဲန့ၣ်လီၤ ကကဲထီၣ်တၢ်တံာ်တာ်ဘျးကဲဖးဒိၣ်ညါ လၢတၢ်ဖံးတၢ်မၤပူၤ ဘၣ်မတၤဒ်လဲၣ်တၢ် ယတၢ်ဖံးတၢ်မၤန့ၣ် အကျိၤအကျဲအါယံၤနၤ မ့ၢ်တဲလိာ်ယအိးထီၣ်လၢန့ၣ်တခါလၢအံၤတခါ တခါဝံၤတခါ တခါဝံၤတခါ မ့ၢ်တုၤလၢဘၣ်သဂၢၢ်ဒီးတၢ်ကီတၢ်ခဲယဲအံၤဘျီ ယဆိကမိၣ်သးလၢပမၤစၢၤတၢ်ဒုးကျဲကကီထီၣ်လံ. အဲၣ်ဒိးမၤစၢၤနာ်က့ၤမၤတဘၣ်လၢၤဘၣ် တၢ်အိၣ်ဒီးတၢ်ပာ်ပနီၣ်ကကန့ၣ်မ့ၢ်နီၤ. အဃိသတးန့ၣ် ခါဆူညါန့ၣ် ယဆိကမိၣ်သးလၢအဝဲ ယကဘၣ်ဆၢသၢကဒီးလၢယပုၢ်အမံၤ ကဘၣ်မၤအါထီၣ်ပှၤ လဲၤဟံးထီၣ်စ့ လဲၤထၢန့ၢ်စ့လၢအသီတဂၤကဒီး. အဃိသတးန့ၣ်ဒီး ယဆိကမိၣ်သးလၢယဂုာ်ကျဲးစၢးဃုကျဲလၢအဂ့ၤကတၢၢ်က့လီၤ. မ့မ့ၢ်ယဲဒၣ်ဒီးပူၤကွံာ်ဒုး ယမၤလဲၤသံက့လီၤ. မၤမၤမၤတုၤလၢကစၢ်မံၤပှၤဘျီးဖးထီဘျီးဖးယွဲၢ်ကွံာ်ဘျီ မၤတၢ်တသ့မၤတၢ်တဘၣ်နီတမံၤလၢၤဘၣ်. အဃိသတးဒီးခဲခါအံၤဒီး သူဒီးလၢသရၣ်မုၣ်မံၤဒီး သရၣ်မုၣ်မံၤ မ့ၢ်ဘူးကဘျီးလံဧါသ့ၣ်ညါဘၣ်နီၤ အိၣ်ဒီးအဝဲဒၣ်တၢ်ပာ်ပနီၣ်ဃာ်ကကန့ၣ်န့ၣ်ဒီး ယဆိကမိၣ်သးလၢကဘၣ်မၤအါထီၣ်ကဒီးလၢယပုၢ်မံၤတဖျၢၣ်ကဒီး တဖျၢၣ်ဒီးမ့ၢ်န့ၢ်တလါန့ၣ် အဝဲဒၣ်လွံၢ်ဂၤဒီး ခံဖျၢၣ်ဒီး ပှၤမံၤခံဖျၢၣ်ဒီးကန့ၢ်ဝဲတလါန့ၣ်ဃိးဂၤ. အဃိသတးန့ၣ်ဒီး ဃ့ကညးဘၣ်ဒီပုၢ်ဒီဝဲၢ်သ့ၣ်တဖၣ်လီၤ. ယသ့ၣ်ညါတၢ်ဃီနီၤ ပပှၤကလုာ်ပှၤကညီသ့ၣ်တဖၣ်မ့ၢ်ပှၤလၢအဲၣ်တၢ်မၤဘူၣ်အဲၣ်တၢ်မၤတီၢ် မၤဘူၣ်တၢ်မုာ် မၤဘူၣ်တၢ်ကဲ ဘၣ်ဆၣ်နာ်က့ၤဒီး တုၤမ့ၢ်လၢတိဒီးတၢ်တတၢာ်တနၤကကအံၤဘျီန့ၣ်ဒီး မၤက့ၤတဘၣ်မၤက့ၤတသ့လၢၤက့ၤဘၣ်. အဝဲန့ၣ်ဒီး ဒုးသ့ၣ်ညါက့ၤ တမူတကိးသ့ၣ်တဖၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤဖဲမဟါတနံၤအဂ့ၢ်အကျိၤန့ၣ်လီၤ. ကဲ ကဟဲကွၢ်ကဒီးလၢဝ့ၢ်ဘီကီးအတၢ်ဃံတၢ်လၤနီၤ. အဝဲခဲခါအံၤန့ၣ်လၢယိၤကီၢ်န့ၣ် 6 နၣ်ရံၣ် 48 ပနံးဂီၤခီ 6 နၣ်ရံၣ် 48 ပနံး အဝဲ မုၢ်ကပီၤထီၣ်လံနီၤ. သုကထံၣ်ဘၣ်ဝ့ၢ်ဘီကီးအတၢ်ဃံတၢ်လၤ ဟံၣ်တၢးဃီတၢးသ့ၣ်တဖၣ်နီၤ. ခဲအံၤအိၣ်လၢတိၤဖီခိၣ်လီၤ. ဒ်သိးယတဲသုန့ၣ် ဘၣ်က့ၤဖးထီဖးယွဲၢ်ဒံး လၢမဲဆီးဒံး ဘၣ်သူတၢ်ဆၢကတီၢ်တစှၤနၣ်ရံၣ်ဘၣ်. ကဘၣ်က့ၤတၢ်ဖးယံာ်ဒံးညါ ဝါ bus တဘ့ၣ်မၤဝဲဒၣ်ဆံးဂ့ၤမးနၤ ဝါ အနီၢ်ကီၢ် bus ဒုး နီၣ် အဝဲအါန့ၢ် 80 ဘၣ်ဒီး ပှၤတအဲၣ်ဘၣ်ကါအကျဲတဘိအံၤ သုကွၢ်ဂုာ်တမူတကိးသ့ၣ်တဖၣ် ပှၤလၢ အမ့ၢ်ဟဲက့ၤဘၣ်လၢဘီကီးအံၤ ဆိကမိၣ်သုမ့ၢ်လဲၤလၢၤဘၣ်ကျဲတဘိအံၤဒီး သုကသ့ၣ်နီၣ်ထီၣ်ဘၣ်နီၤ. သုကသ့ၣ်နီၣ်ထီၣ်ဘၣ်လီၤ. တၢ်သူၣ်ထီၣ်သ့ၣ်တဖၣ်ဒီး လဲၤထီၣ်လဲၤထီ တၢ်ဝ့ၢ်ဒိၣ်ဝဲနီၤ, ဝ့ၢ်ဒိၣ်ဒီးဟံၣ်တဃီတအိၣ်အါဝဲ တဲပၠးသုယါအံၤဒီး ကကွၢ်ဂုာ်သု အဝဲဒၣ်တၢ်ဂီၤမူကကါအံၤကွ့ၢ်ကွ့ၢ်လီၤ. မ့မ့ၢ်ပှၤဆ့ၣ်နီၤလၢယကပၤတဂၤဒုးတလိၣ်ကးဘၣ်. တၢ်တဂၤအံၤ အဝဲကဲဝဲယသရၣ်မုၣ်လီၤ. ပှၤတနီၤနီၤကးလဲၤလိာ်မး ဒူဒူဆၢမိ ဒူဒူဆၢမိ တဲဝဲဒၣ် တပျၢ်ညါဒီးသုထံၣ်ဘၣ်လံ လီၤတံၢ်လီၤဆဲးလံ. သရၣ်မုၣ်မၤကွၢ်ဘျုးမီၤမး မ့ၢ်ယဲန့ၣ်ခီ တဲတဲတၢ်ထးခိၣ်ဆံၣ်ဘီဒိၣ်မး ဃ့အီၣ်သရၣ်မုၣ်တဘျုးတမီၤဘၣ် တၢ်လၢပှၤကညီဖိမ့ၢ်ဘၣ် တၢ်ကွဲတဘျုးတၢ်တမ့ၢ်တၢ်ညီကၣ်ကံၤယံၤဘၣ် အဝဲ နဘၣ်အီၣ်လီၤ နတအီၣ်ဘၣ်မၤတပ့ၢ်ဘၣ်. မုၢ်ကီးမံမးသးလၢကျဲကဲးအဃိန့ၣ် ဟဲအိၣ်ခိးယပုၢ်အခါ မုၢ်တဝါယံၤဒီး ဘၣ်အိၣ်ခိးဝဲတဝဲဒၣ်လၢ ဂဲၤထၢၣ်န့ၣ် မ့ၢ်တုၤလၢအဝဲဂဲၤထၢၣ် ဟဲအိၣ်ခိးယၤဘျီ ယမံမးတပၢၢ်ထီၣ်ကဒါဒီး ခါအံၤဒုးထံၣ်လိာ်သးလံ ထံၣ်လိာ်သးလံ ကွၢ်ဂုာ်တမူတကိးသ့ၣ်တဖၣ်လၢဘီကီးအဝ့ၢ် ပှၤလၢ အဝဲဒၣ်မ့ၢ်ဘၣ်သးဟဲက့ၤဝဲသ့ၣ်တဖၣ်န့ၣ်ဒီး ကွၢ်ဆိဘၣ်စၢၤ ကွၢ်ဆိဘၣ်စၢၤဝ့ၢ်ဘီကီး အတၢ်ဃံတၢ်လၤ အတၢ်အိၣ်သး အကါတဘ့ၣ်န့ၣ်ဘၣ်ဒီးကဟးဂီၤဘၣ်သ့ၣ် Mazda 3, Mazda 3. တၢ်လၢဝ့ၢ်ဘီကီးအံၤပှၢ် ယမၤလၢညါနံၣ် 10 ဘျဲၣ်ဘၣ် ယဘျဲတက့ၢ်လၢၤ. တၢ်ဃိဒီးတၢ်တဝီညါ ယပုၢ်တဘၣ်ဒီးတၢ်ဘၣ်အီၤဘျဲယံၤလီၤ. တပျံၤဝဲတစှၤနံၣ်ယံၤဘၣ်. တၢ်မုာ်ကတၢၢ်ကစၢ်ဟံၣ်ကစၢ်ဃီလီၤ ဒီပုၢ်ဒီဝဲၢ်သ့ၣ်. အိၣ်ညါလၢတၢ်လဲၤခီဖျိ လၢဘီကီးလၢညါ အိၣ်က့ၢ်တဘျီဘျီယံၤ နီၢ်ကါမၤသး တၢ်ဘၣ်ယိၣ်အိၣ်ဘၣ်. မ့ၢ်ဟဲသီသီဒုး ယဆိကမိၣ်သးဒုး နကဘၣ်ဖးကျဲ လံာ်မဲာ်ဖျၢၣ်မုာ်နီၤဝဲန့ၣ် ဖးတမုာ်နီၤဘၣ်ဒုး ဖျိကျးဒါလီၤ. နမၤပၠးလၢ highway ဖီခိၣ်ယါအံၤဒုး မ့ၢ်ကမၣ်န့ၢ်နၤ နဟးဃုကဒါက့ၤကျဲ နကလဲၤကဒါက့ၤလၢနတၢ်လီၢ်တၢ်ကျဲကီၢ်ကတုၤ တဖးထီမုၢ်ကီးတဖျၢၣ်န့ၣ် တၢ်တဖျၢၣ်ကိးဝဲ ဘၣ်ယိၣ်နီၤ, တဲလၢထီကတၢၢ် လၢဝ့ၢ်ဘီကီး တဲဝဲဒၣ်ဒ်န့ၣ်. တဲခီခီအီၣ်တဘ့ၣ်ခီခီလီၤ. คือเช่นการที่จอหลูฟงอ่ะเนี่ย เขาเปิดเฟซหรือยัง จอหลู เช้าขนาดนี้คือตื่นเลยเหรอ จะผ่านไม่ได้ดีกว่านะ หมายถึงข้อความจางๆ ใช่ไหม ใช่ โอเค ถ้าจางไม่เป็นไร แสดงว่าแกยังไม่เปิดเฟซ တၢ်မဲာ်ညါန့ၣ် ပှၤဂ့ၤမး Bangkok City နီၤ, ဒီးမုၢ်ဆ့ၣ်လီၤပယၤလဲၤပီၣ်ပီၣ်ပီၣ်ပာ်တဲလၢတဂ့ၤလီၤန့ၣ် လၢဟံၣ်တၢးကဆိးန့ၣ် City ပှၤယသရၣ်မုၣ်ပီၣ်နီၣ်သးခဲလီၤ ကရီဒိတၢ်ဂီၤချ့ဘၣ်. ไม่แก้โพสต์ ไม่กลับ พูดตอนที่เขาเดิน အဝဲအံၤ အဝဲ မ့ၢ်က့ၤကဒါလၢမဲၢ်ဆီးဘၣ်န့ၣ် ပကဘၣ်ကွၢ် အဝဲလံာ်မဲာ်ဖျၢၣ်ကိးဝဲဒၣ်လၢ แจ้งวัฒนะ နီၤ. ဝ့ၢ်ဘီကီးဒီးဃံလၤဒီးဃံလၤ, ဘၣ်ဆၣ်သနာ်က့ အိၣ်တမုာ်ဘၣ် တဲညီနုၢ်, ဃံလၤဘၣ်ဆၣ်အိၣ်တမုာ်ဘၣ်. ပှၤလၢအဟဲတူၢ်လဲၤတူၢ်ငါသ့ၣ်တဖၣ်န့ၣ် အလီၢ်မံန့ၣ် တဂၤသၢပျၢ်လွံၢ်ပျၢ်လီၤ ယတဲနၤတလဲၣ်ဘၣ်. နဂီၤလီၤနခီၣ်ဒီးနတိၢ်မ့ၢ်ကပၢၤ ခိၣ်သၣ်ခံဂၤထံးဒီး အဝဲဒၣ်ဂီၤပာ်ဒူၣ်လံန့ၣ်ဃီန့ၣ် နဃၣ်ဒ့ခံဂီၤနသးတကဲးဖိဒီး နတိၢ်ဂီၤပာ်ဒူၣ်, နဃၣ်ကန့ၢ်ပာ်ဒီးတိၢ်ဂီၤပာ်ဒူၣ်ဒီး လီၤလၢတၢ်ချၢယဲၢ်ဖိဒီးတၢ်ဟးလီၢ်အိၣ်က့တပျ့ဖိ, နီၤ မၤဒၣ်ဖဲထံနီၢ်ကီၢ်ယံၤတဂၤ အဃိဒီး ပှၤမ့ၢ်တၢ်ကိၢ်ကဟးတဲလၢတဂ့ၤလီၤ ကိးဘုးတၢ်ဝဲန့ၣ် အိၣ်ဘၣ်လံ အနံၣ် 10 ဘျဲၣ်တဲနၤ တမ့ၢ်ခံအူတမ့ၢ်ကးကီးဘၣ်. အဝဲန့ၣ်တၢ်မ့ၢ် အဝဲန့ၣ်တၢ်တီလီၤ. ပှၤဂုာ်သုကရုရုလီၤနီၤ တမူတကိးသ့ၣ် ခါခါအံၤဖျါထီၣ် 5 โมงวัน แจ้งวัฒนะ နီၤ တၢ်လီၢ်လီၢ်လံၤလၢ ယမၤတၢ်လၢညါန့ၣ် 5 โมงวัน တဲသၣ်တက့ၢ်မ့ၢ်လီၤဂာ်လၢဘၣ်လၢညါသူန့ၣ် ဘၣ်ညါသူနီၢ်ကီၢ်ဒီး ခါခါတၢ်န့ၣ် လဲၤကဒါလၢကံၣ်ဘၣ်န့ၣ် ဝဲန့ၣ်ကလီၤကဒါက့ၤလၢဘၣ်ကျိၣ်ဒီးခနီလီၤကလၢစမူစါဃီလၢတၢ်လီၢ်လၢ COVID-19 ကတၢၢ်ထီၣ်အလီၢ်န့ၣ်လီၤ. တၢ်တီန့ၣ် တၢ်တမ့ၢ်တၢ်လဲၤဘၣ်တၢ်ခါန့ၣ် ခါအံၤဒုးလဲၤတဘူၣ်ဘၣ်. မ့ၢ်ပှၤဖိသၣ်ခွါလၢလဲၤကွၢ်မုၢ်ကနီၤဖဲန့ၣ်ဂ့ၤဒုးတၢ်ဘၣ်အီၤနၤဝဲန့ၣ် ကဘၣ်ကွၢ်ကၠိလီၤကသးလၢ အဝဲဒၣ် Messenger ပူၤ ကဘၣ်တဲလီၤကသးလၢသ့ၣ်နီၣ်နၤနီၤ ဒ့ဒ့မုၣ်နီၤ ကၠီအဲၣ်နၤဘၣ်ဆၣ်ကၠီပျံၤတၢ် ဘၣ်မၤဒ်န့ၣ်လီၤ. ကၠီမ့ၢ်တပျံၤဘၣ် ကၠီလဲၤကၠီဟဲက့ၤကဆဲဒုး အဝဲန့ၣ်ဒုး နမ့ၢ်တဘျါဘၣ်အိၣ်နဘျၢလီၤဝဲန့ၣ် အိၣ်ခံခါလီၤ နဘျၢယုၢ်ကလာ်လီၤဝဲန့ၣ် တၢ်မဲာ်ညါဖျၢၣ်ကိးဝဲဒၣ် တၢ်ဆါဟံၣ်တဖျၢၣ်မံၤလၢ ဝံၣ်ဆါယုၢ် အဝဲဒၣ် ယိၤစီၤပၤ ဒီပုၢ်ဝဲၢ်ဟဲကူစါယါဘျါသးအိၣ်ယံၤ ကျဲအဝံသးစူၤတၢ်ဆါဟံၣ်တဖျၢၣ်န့ၣ် โรงพยาบาลวิชัยยุทธ ကဲ တၢ်ဆါဟံၣ်လၢအမံၤဒိၣ်လီၤ လၢအမံၤဒိၣ် ယဆိကမိၣ်ဒီးပှ့ၤဒုးကဒိၣ်က့လီၤ. နီၢ်ကါဟဲဝ့ဖီခိၣ်အံၤ ဘၣ်ဘျီဘၣ်ပလီၢ်သးက့နၤ ကျဲဘၣ်တခါခါ နဘျံးကဒါက့ၤလၢန့ၢ်ပာ်တန့ၢ်ဘၣ် နဘၣ်လဲၤဘျၢဘျၢလီၤကန့ၣ်မး နဃၣ်စ့ၣ်တန့ၢ်ဘၣ် နဃၣ်ဆွဲတန့ၢ်ဘၣ် ဝဲတိၤဃာ်ဝဲ အိၣ်က့ၤ ကွဲးဃာ်ဝဲဒၣ်တလ့ၤပဖျၢၣ်မုၢ်နီၢ်လီၤ ห้ามเปลี่ยนเลน တဲဝဲဒၣ် အဝဲန့ၣ် no change နဘၣ်လဲၤဘျၢဘျၢလီၤ. တပီၢ်ထီၣ်သရးဘၣ် ဆူမဲာ်ညါ လံာ်မဲာ်ဖျၢၣ် လၢက့ၤက့ၣ်တပၤန့ၣ် ကမ်ဖဲဖ့ တၢ်တခါန့ၣ် ပကိးဝဲဒၣ်လၢ หมอชิต မ့ၢ်နီၤ အဒိပှၤမ့ၢ်အိၣ်လၢကဘီယူၤပျီ မ့ၢ်ကဟဲက့ၤလီၤ အဝဲဒၣ် ကက့ၤဒိး bus ကါလၢမဲဆီးမ့ၢ်ဂ့ၤ လၢကံမဲမ့ၢ်ဂ့ၤန့ၣ်ဒီး ကဘၣ်စံၣ်လီၤဖဲ ကမ်ဖဲဖ့ တၢ်တလိၣ်အံၤလီၤ. ဖဲက့ၤက့ၣ်တခါအံၤ သုကဘၣ်တခွ့လီၤဖဲန့ၣ်န့ၣ် ပြဲးကလးထံဃီလီၤ. နမ့ၢ်တခွ့လီၤဘၣ်ဒီး တလၢန့ၢ်နၤဘျီဒီး နဒွးဘၣ်ဝဲန့ၣ် ကၢတလၢလီၤ. လံာ်မဲာ်ဖျၢၣ်လၢကၠူဆွဲတခါန့ၣ် ကွဲးဃာ်ဝဲဒၣ်ပလီၢ်သး တဲဝဲဒၣ်မၤချ့ချ့တဂ့ၤ ပလံာ်ကဒိန့ၢ်နၤ နံၣ်ထီၣ်သီ အတၢ်ဂီၤဝံၤဘျီန့ၣ် ကဆှၢန့ၢ်နၤဝံၤဘျီန့ၣ် နကဘၣ်လဲၤလိာ်ကဒါက့ၤအပူၤအံၤ လၢ post office လၢ bank လၢ အဝဲဒၣ် 7-Eleven ဒိန့ၢ်နၤတၢ်ဂီၤဝံၤဘျီန့ၣ် ဆှၢန့ၢ်ကဒါက့ၤနၤ နဘၣ်လဲၤလိာ်အပူၤအံၤ မ့ၢ်တၢ်သူၣ်ထီၣ်တၢ်မဲာ်ညါတခါအံၤ လီၤဘီလီၤမုၢ်တခါ ယအိၣ်ဘီကိးလၢညါ အတဝံၤဒံးဘၣ်နၤ တ့ဝဲတဝံၤတဝါဒံးဘၣ် ပှၤတဆံးဂီၤဘၣ်တၢ်တဖျၢၣ်အံၤ တပြံနၤသၣ်ဘၣ် တၢ်တဖျၢၣ်အံၤ ပှၤဝဲ camera ပဆီလီၤဃာ်ကမ့ၢ် ပသုးတသ့ဘၣ် သုးမ့ၢ်သ့ဒုး ကဂ့ၤတစဲးဖိ ကဲတၢ်သူၣ်ထီၣ်ဖးဒိၣ်တခါ အဝဲအံၤပဒိၣ်တဂၤအံၤအတၢ်မၤနီၤ, အဝဲဒၣ်ပှၤမ့ၢ်တဲဆါဘၣ်ဆၣ်နာ်က့န့ၣ် တၢ်သူၣ်ထီၣ်ဘှီထီၣ်န့ၣ် လဲၤထီၣ်လဲၤထီဖးအါညါအံၤ, လၢအဝဲဒၣ် ထံကီၢ်တၢ်ဘီၣ်ထီၣ်ညီထီၣ်အဂီၢ်န့ၣ် မၤဝဲဒၣ်တပှၢ်ပှၢ်က့လီၤ. တၢ်မ့ၢ်န့ၣ်ဒုး ယိၤတဲဝဲဒၣ် ธรรมดา လီၤနီၤ, ပှၤအဲၣ်နၤအိၣ် ပှၤသးဟ့နၤအိၣ်လီၤ. မၤတဘၣ်ပှၤ ပှၤသးဟ့အီၤဒုးအိၣ်ဂီၢ်မုၢ် ပှၤအဲၣ်အီၤဒီးအိၣ်ဂီၢ်မုၢ်ယ့လီၤ. မ့ၢ်ကွၢ်ယတဲနၤအံၤ ဖဲကံက့ၣ်တခါ သုကွၢ်တဖျါဘၣ်, မီၤဆံၣ်အိၣ်ဖဲကံက့ၣ်အံၤလီၤအံၤ, မီၤဆံၣ်အိၣ်ဖဲကံက့ၣ်တလဲၤလဲၤလီၤ. ပှၤကညီလၢအဝဲဒၣ်တိၢ်ဖိထးဖိအစ့တပ့ၤဘၣ်သ့ၣ်တဖၣ်ဒီး မ့ၢ်ဟဲက့ၤဒီး ဘၣ်စံၣ်လီၤဒိးကါဖဲန့ၣ်န့ၣ်, လီၤဆီဒၣ်တၢ်နံၣ်သီလါသီယါအံၤဒုး တနံၣ်ညါအံၤ COVID 19 ယါအံၤပှၤ, ဆိကမိၣ်သးပှၤက့ၤထီၣ်က့ၤလီၤဒုး ကစှၤလီၤဖးဒိၣ်ညါ. တၢ်အံၤ 16 ကနံၣ်ဘျဲၣ်လံမုၢ်. န့ၣ် 60 တဂ့ၤတဲဝဲ, လၢခီတပျ့ၤဝဲ 80 လံဒီး ကျဲမုၢ်ခိၣ်တိၤဃာ်ဝဲဒၣ်အံၤ, ဝါဝါဖးထီယါအံၤ ဆီတလဲ, ကျဲတန့ၢ်ဘၣ် ဘၣ်လဲၤလိၤလိၤလီၤအံၤ, ယဆိကမိၣ်လၢကီၢ်ချၢနာ်က့ဒၣ်တလီၤဆီဘၣ် တၢ်ပနီၣ်တခါဒၣ်ပှၤသူဟီၣ်ခိၣ်ဒီဖျၢၣ်လီၤ. နမ့ၢ်က့ၣ်နမ့ၢ်ပျံၤဝ့ၢ်ပျံၤဝီၤဒီး ပှၤကသုးန့ၢ်နဂီၢ် ပှၤကဒိန့ၢ်နဂီၢ် ဖးလၢမံၤဃီန့ၣ်, အဝဲန့ၣ်ပှၤဆှၢဒုးကွၢ်ကဒါက့ၤ နကစၢ်မီၤကါဂီၤ, နကမၣ်တၢ်သိၣ်တၢ်သီကန့ၣ်ကန့ၣ်ဒ်ဂီၤန့ၣ်, အဝဲကွဲးလီၤဃာ်ဒၣ်ဒီးအဂ့ၢ်ကျိၤ အီၣ်လီၤနၤဆံးအါလဲၣ် ကွဲးလီၤဃာ်ဝဲဒၣ်ပြဲကလးဖဲန့ၣ်န့ၣ်, ဒီးနမီၤတကါအနီၣ်ဂံၢ်, နဃ့ပူၤဖျဲးလီၤတသ့ဝဲန့ၣ် ဝဲန့ၣ်မ့ၢ်ဒီးတပျံၤဝဲဆူၣ်မး, Camry, Camry, Toyota Camry, မ့ၢ်လၢအမဲရကၤပှၤကိးဒ်လဲၣ်တဲတဘၣ်ဘၣ် မ့ၢ်ယိၤကီၢ်ဒီးကိးလၢ Camry နီၤ, ပှၤတကးပှ့ၤဒိၣ်ဝဲ, တၢ်တရၢန့ၣ် ကဲ, ခုမၤနီၣ်က့ ယဆိကမိၣ် 10 ယၤ, 10 ယၤ 15 ဘးကန့ၣ်လီၤ တၢ်န့ၣ်နၤ, တၢ်တခါအံၤ, အမ့ၢ်ဖု สัก 15 บาท လၢနမံမး, ဘၣ်လီၤက့ၤကဒါဒီးလီၤ, မ့ၢ်ကီးပလီၤက့ၤ 50 န့ၣ်, အပှ့ၤလၢာ်လံ တၢ်တီလၢညါ 10 ယၤ ယလ့လၢာ်န့ၣ်, မ့ၢ်မၤအါထီၣ်ကီးဒီး ကကဲဝဲ 15 ဘးန့ၣ် အ 11 ဘးဒ်တမ့ၢ်ဘၣ် ယဆိကမိၣ်သး, 11 ဘးဒ်ကကွၢ်ကံၢ်ကွၢ်ကးလံ, တၢ်လါလါတခါအံၤဒုး လဲၤသ့လီၤ, ပှၤတဂၤအမၤကြီယဲန့ၣ်တဂ့ၤ, မ့ၢ်မူဖျါလါလါဒီး လဲၤဃီၤဒၣ်ဝဲဆီၣ်ထီၣ်လၢအဂီၤဘျီ, 10 လီၤမ့ၢ် အဝဲန့ၣ်နဘျံးခိၣ်ဘီချုးဒီး, ဖဲတၢ်မဲာ်ညါန့ၣ် ကအိၣ်ဒီးပှၤဆါသိအလီၢ်တတီၤနီၤ, မၤနီၤမၤ ဝဲန့ၣ်ပှၤမၤခု, ပှၤထံၣ်မး, ယၤလံနၤ, ကဲ, မုၢ်ကန့ၣ်ခီန့ၣ်ဒ်ဆိကမိၣ်သးလၢ အဝဲအံၤငါမိၢ်ဝါနီၤ, ယတၢ် ယဟဲဖံးတၢ်မၤတၢ်အလီၢ်လီၢ်လံၤလၢညါ, OK, ဆိကမိၣ်သးလၢ ယကဘၣ်ဆီၣ်ကတၢၢ်က့ၤယတၢ်ဂီၤမူတခါအံၤ ထဲထဲအံၤလီၤ, အိၣ်ဆူၣ်အိၣ်ချ့, ဘၣ်မုာ်သးဖှံ, သူၣ်ကဖဲသးကဖီ, နီၤ, ကိးဒံကျီၢ်ကိးဒံပနၢ် လၢနံၣ်သီလါသီ, အပူၤ, တက့ၢ်, နီၤ, OK, သရၣ်မုၣ် ဆီၣ်ပ့ၤန့ၢ်နကၠီထံနၤ, ယွၤဆိၣ်ဂ့ၤသုကိးဂၤ.